အဃိန့ၣ် ယဲအံၤ ယအဲၣ်ဒိးတဲဒ်အံၤနီၤ, ပခိၣ်နၢ်တနီၤနီၤန့ၣ် အတီၢ်ထီၣ်ဝဲဒၣ်ခိၣ်နၢ်န့ၣ် အကမၣ်အိၣ်, ယအဲၣ်ဒိးတဲသုဒ်န့ၣ် ပပှၤကညီန့ၣ် ခံမံၤတမံၤန့ၣ်န့ၣ် အယၤဒူယၤကၤ အသ့ၣ်အဖီမ့ၢ်တဟဲထီၣ်ဒံးဘၣ်အခါန့ၣ်န့ၣ် နကွၢ်မၤသးအဝဲ အစံးတၢ်ကတိၤတၢ်အတဲတၢ်န့ၣ်မၤသးအကပၢၤလီၤ. တုၤလၢအဝဲမ့ၢ်အိၣ်ဒီးမူဒါမနုၤဒီး အမူဒါမ့ၢ်ဒိၣ်ထီၣ်ဘျီယၤ ပှၤဝဲတဲတၢ်တထံၣ်န့ၣ် အဝဲဖးဒိၣ်ကံန့ၣ်ဝံၤလီၤ အဝဲ ပှၤပြဲးပှၤထ့အပြဲးတန့ၢ်လၢၤဘၣ်မး ကဲသးယဲန့ၣ်နီၤ. အဃိန့ၣ် ယကတဲပၠးသု အဝဲယကတဲတၢ်ခါအံၤ ယကတဲဒိအံၤတၢ်တစဲး ဘၣ်မနုၤလဲၣ် ယထံၣ်လၢယမဲာ်ချံပူၤ သုးခိၣ်လၢညါအိၣ်တဂၤ ကထီၣ်ဝဲဆၣ်တဖျၢၣ်အခံဖျၢၣ်လီၤ. ယကတဲပၠးသုမ့ၢ်မး ယကလဲၤဆူမဲာ်ညါ အကအိၣ်ဝဲဆၣ်တဖျၢၣ် ဆၣ်ခံဖျၢၣ်ဖဲန့ၣ်ဘၣ်ဒီး အကထီၣ်သၢဖျၢၣ်န့ၣ် လီၤဂာ်လၢအဝဲဒၣ်သုးခိၣ်ဒိၣ်မးတီၢ်ထီၣ်တန့ၢ်ဘၣ် လီၢ်ခၢၣ်သးဘၣ်တီၢ်ထီၣ်မး ဆၣ်သၢဖျၢၣ်န့ၣ်ယါန့ၣ်မးနီၤ. န့ၣ် အဝဲလဲၤဝဲတဆီတဆီမးတခါန့ၣ်နီၤ. ယကတဲပၠးသုဒ်န့ၣ် အဃိခါအံၤန့ၣ် ပပှၤကညီခိၣ်နၢ်တနီၤနီၤဒ်န့ၣ် အတီၢ်ထီၣ်ဝဲအခံအပှၤလၢဖီလာ်ကျါန့ၣ်ဟီန့ၣ် ပတဲဒၣ်ဒိလီၤမ့ၢ် အဝဲ ပာ်လီၤသးလၢအဝဲကဲဝဲဒၣ်ပှၤဖးဒိၣ်တဂၤလံ တကတီၢ်ထီၣ်ပှၤကညီခံဖျၢၣ်သၢဖျၢၣ်လွံၢ်ဖျၢၣ်န့ၣ် အဝဲအိၣ်ဒံးအခီပညီလံမး. ယဆိကမိၣ်အဝဲသ့ၣ်ကတနၢ်ပၢၢ်ပှၤကအိၣ်တနီၤ, မ့တမ့ၢ်ဝဲမ့ၢ်ကမၤဝံၤတၢ်မံၤအကအိၣ်တနီၤမးယါန့ၣ်မးနီၤ. အဃိသတးန့ၣ် အခါအံၤလၢကၠီၤဒါဒါတဂၤန့ၣ် အဝဲတဲလီၤတၢ်လၢသုးကူသုးကးန့ၣ်ဒီး အဝဲဆၣ်ခံဖျၢၣ်အသၢဖျၢၣ်အသ့ၣ်ညါအီၤဒီးကွၢ်လီၤသးန့ၣ် ပှၤဒီးသုးကူသုးကးန့ၣ် အဝဲတဲတထံၣ်န့ၣ် အဝဲတဲတထံၣ်န့ၣ် လဲၤညါဒီဂ့ၢ်န့ၣ်ဝံၤလီၤ. ဝံၤဒီးလၢပထံၣ်လၢသုးကူသုးကးအတဲလီၤဝဲန့ၣ် ပထံၣ်န့ၣ်အိၣ်လံ. လၢအတမ့ၢ်သုးကူသုးကးဝဲ ကူကးယိယိန့ၣ် အတဲလီၤဝဲဒီးအိၣ်ဒီးက့ၤ အဝဲလံာ်ပျၢ်ဝဲဒၣ်ဒီး အဝဲအတၢ်ကးပျၢ်တဘ့ၣ်ဒီး အဝဲဒၣ်အကပၤန့ၣ် ထုးထီၣ်ပျၢ်ဝဲဒီးလံာ်တဘ့ၣ် တဲဝဲဒၣ်ခိၣ်နၢ်လၢအဖးဒိၣ်အမံၤသၣ်မနုၤအိၣ် မၤသးတဲလီၤတၢ်အံၤ တဲဝဲဒၣ် စ့ယ့ဝံၤသၢအဲၣ်ဒိးတဲဝဲယဲန့ၣ် ယကတဲပျၢ်နၤ ကၠီၤရၣ်ရၣ် ကၠီၤဒါဒါ ယကတဲပျၢ်နၤနီၤ, မ့ၢ်နကဲဘၣ်ဖ့ၣ်ဆါဟီ နကဲဘၣ်တၢ်မနုၤလဲၣ် တသ့ၣ်ညါဘၣ် ယကတဲပျၢ်နၤ, မ့ၢ်ဧါ. ယကွၢ်လၢနပိာ်နပၢ်န့ၣ် နတထဲန့ၢ်ဘၣ် ယတဲနၤ နကဲဘၣ်ဖ့ၣ်ဆါအံၤ ဖ့ၣ်ဆါ ဖ့ၣ်လီၤဘၣ်ကျိာ်အံၤ အဝဲ အဖ့ၣ်ဖဲလဲၣ်တဖ့ၣ်န့ၣ် တလိၣ်ဘၣ် ယကွၢ်တပိာ်န့ၣ် တထဲန့ၢ်တုၤန့ၢ်ဘၣ်. နပကဲပှၤကညီဒ်သိးသိးဒီး ပဆိကမိၣ်ဆံးဒီး ပတဲဆါလိာ်သး ပတဲကၢ်လီၤပသးတမ့ၢ်ဘၣ်နီၤ. အယါအံၤ လၢနတၢ်ကတိၤဒီးနတဲတၢ်န့ၣ် နက့ၤကွၢ်က့ၤမ့ၢ်ထံမ့ၢ်ဆးန့ၣ် အတကြၢးယဘၣ် မ့ၢ်ဧါ. အတကြၢးဘၣ် ယကတဲပျၢ်နၤ နတဲလၢနဟးဃုသ့ၣ်ညါတၢ်အံၤ န့ၢ်ညါတဘျုးလါ န့ၢ်တုၤလၢဒီနံၣ်, နအိၣ်တၢ်လီၢ်ဖဲသုးက့လွံၢ်, ပသုးခိၣ်အဲၣ်ကွံတဂၤန့ၣ် သုကွၢ်တမုာ်ဘၣ်န့ၣ် ဖးဒိၣ်ညါယကွၢ်န့ၣ်, ပသုးခိၣ်အဲၣ်ကွံနာ်က့အိၣ်ဝဲသုးက့လွံၢ်က့လီၤ. သုအိၣ်သုးက့လွံၢ်ဒ်သိးသိးသုကွၢ်လိာ်သးတမုာ်ဘၣ်န့ၣ် အခီပညီတအိၣ်ဝဲ, တမ့ၢ်ယၤ သုးခိၣ်အဲၣ်ကွံန့ၣ် လၢညါအကစၢ်တဲလီၤအဂ့ၢ်ဝံၤလံမ့ၢ် ရှဲရှဲဖိလီၤမး တၢ်န့ၣ် ယကနၣ်ပှၤကညီန့ၣ် အနၢ်မ့ၢ်အိၣ်န့ၣ် ယဆိကမိၣ်ကဘၣ်ဖျိ, ကနၣ်ဝဲကဘၣ်ဖျိ, ယကတဲပျးသု, ကနၣ်ဝဲကဘၣ်ဖျိ. အဃိန့ၣ်သုကနၣ်တဖျိဘၣ် ဘျီသုဟံးဝဲတၢ်ကမၣ်, ဘျီနတဲဒၣ်အိၣ်တထံၣ်ဒံးဘၣ်ဒိဆါမး နတဲလၢခီပညီန့ၣ် ပှၤတဂၤလၢအမၤသံတၢ်န့ၣ် အတၢ်ကမၣ်အိၣ်လီၤ နထံၣ်ဒံးန့ၣ် ဒီးသုလဲၤခးပှၤကညီဟီဒ်န့ၣ် သုလဲၤထီၣ်ပှၤကညီတၢ်လီၢ်ဂ့ၤဂ့ၤ သုလဲၤမၤတၢပှၤဂ့ၤဂ့ၤ သုလဲၤခးပှၤကညီဂ့ၤဟီဒ်န့ၣ် တၢ်တခါန့ၣ်မး သုတၢ်ကမၣ်တမ့ၢ်ဧါ တခါန့ၣ်, သုတၢ်န့ၣ်တၢ်အဘၣ်ဟီဧါ တၢ်တခါန့ၣ်, တမ့ၢ်ပတဲဆါသုဘၣ်နီၤ, တၢ်တခါပှၤသ့ၣ်ညါဒီဒူၣ် ပှၤသ့ၣ်ညါဒီဒူၣ်ခဲခါန့ၣ်, တမ့ၢ်တဲဆါသုဘၣ် ပှၤသ့ၣ်ညါဒီဒူၣ်, ယကတဲပျးနၤ, ကၠီၤရၣ်ရၣ်, ကၠီၤဒါဒါ ကၠီၤရၣ်ရၣ်ဟီဧါ, ပှၤသ့ၣ်ညါဒီဒူၣ်တၢ်တခါအံၤ, မၤဟိထီၣ်ဒီးသုတဲတၢ်ဂ့ၢ်တခါန့ၣ်, လၢညါန့ၣ် တၢ်လီၢ်ဖဲလဲၣ်တတီၤလၢၤ ပှၤမၤသံမလၢဃုာ်ဒီးပိာ်မုၣ်အပိာ်ခွါအဖိသၣ်မနုၤမတၤန့ၣ် ပှၤမၤသံညါလီၤ သံညါတဂၤတဂၤတဂၤ တၢ်ဒွဲၣ်အူထီၣ်ပၠး, နကၠီၤဒါဒါ ကၠီၤရၣ်ရၣ် ကၠီၤရၢရၢသ့ၣ်တဖၣ်န့ၣ် ဘၣ်လီၤသုတတဲ, ဘၣ်လီၤသုတလဲၤအိးထီၣ်ဝဲပှၤတကျါန့ၣ် တၢ်ကမၣ် ဘၣ်မနုၤလၢသုတဟံးတၢ်ကမၣ်လဲၣ်, တၢ်တဒူၣ်န့ၣ်, နမဲာ်ချံအိၣ်နီၤ, ယကတဲပျးနၤ နမဲာ်ချံအိၣ်နီၤ, နတထံၣ်ယၤ ပှၤဒွဲၣ်အူထီၣ်ပှၤတဒူၣ်န့ၣ် ပှၤတကျါန့ၣ်, နထံၣ်ယၤတၢ်တဒူၣ်န့ၣ်, သုဟးမၤပှၤကညီဒုဂ့ၤ, ပှၤမ့ၢ်မၤသုအီၤတဂ့ၤဘၣ်န့ၣ် ယတဲဝံၤလံမဟါန့ၣ်, သုလဲၤမၤပှၤကညီသၢဘျီ, ပှၤမၤကဒါသုတဘျီန့ၣ် မတၤဆိလဲၣ်န့ၣ် မတၤနၢၤလဲၣ်, ကၠီၤရၣ်ရၣ်, နတဘၣ်လၢ်လီၤနသးလၢ Facebook ပူၤ တဲလီၤတၢ်ထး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 န့ၣ်ဘၣ်. နကဘၣ်ဒီးဘိမါ, နကဘၣ်ဒီးစီၤမါကၠီၤကၠီၤ ယကးကွၢ်နၤဘၣ်, အန့ၢ်ဘၣ်တၢ်ကျါန့ၣ် ယတဲပျးနၤ, ယတဲသုဝံၤလံ သုပာ်လီၤသုသး သုအိၣ်ဒ်န့ၣ်ဒီး, သုမၤ NCA ဂ့ၤဂ့ၤ, သုမၤအီၣ်, တၢ်, သုမၤအီၣ် သုဆၣ်ဒီးပယီၤဒ်သိးသိးဂ့ၤဂ့ၤ, နသုနီၣ်ဂံၢ်အိၣ်စါလဲၣ်, ဒီးပှၤလၢအပာ်နီၣ်ဂံၢ်အိၣ်စါလဲၣ်, ထိၣ်သတြီၤ မၢညိၣ်ထီၣ်စုဧါ, လၢနသုအိၣ်တပၤညိၣ်ထီၣ်စု လၢပအိၣ်ပၤပကညိၣ်ထီၣ်စု, နကမၤ, ကၠီရၣ်ရၣ် ကၠီဒါဒါ နကမၤ, အဃိန့ၣ်သုမၤဟးထီၣ်သုတဲတၢ်န့ၣ်, သုအဲၣ်ဒိးမၤဘၣ်သးတၢ်ဃူတၢ်ဖိး, သုအဲၣ်ဒိးတဲဘၣ်သးတၢ်န့ၣ် လၢတၢ်ဃူတၢ်ဖိးအကျဲယ့ၢ် ယကနၣ်ကွၢ်န့ၣ်, နာ်က့သုတဲတၢ်န့ၣ် တၢ်ဃူတၢ်ဖိးတမ့ၢ်ဘၣ်. လၢညါနအိၣ်ဖဲလဲၣ်, နမၤတၢ်လၢမတၤအကျါလဲၣ်, နမၤတၢ်လၢမတၤအပူၤလဲၣ်, နက့ၤကွၢ်က့ၤ, လၢခံလီၤနဟးက့ၤလၢမတၤအကျါလဲၣ်. လၢညါလံတၢ်တဲကျါန့ၣ် ယတဲသုဝံၤလံ. မ့ၣ်အူကဲၤလၢန့ၣ် ကၣ်ညၣ်လၢန့ၣ် မ့ၣ်အူလီၤပ့ၢ်ဟးက့ၤစံၣ်ဒီးလၢအံၤဒီး, ပှၤဒ်န့ၣ်သ့ၣ်တဖၣ်န့ၣ် တမ့ၢ်ပှၤဂ့ၤဘၣ်, ယတဲသုဝံၤလံ, ကၠီရၣ်ကၠီရၣ်ဒီးဒါဒူဒံဒါဒူဒံ သုဘှံးဘှးအီထီအါတလၢလံ, ပှၤတဲသု ယတဲသု သုဘှံးဘှးအီထီအါတလၢလံ. တၢ်ဖံးတၢ်မၤဝဲတမၤဝဲဒ်န့ၣ်ဘၣ်, ယတဲပၠးသု. နတဘၣ်တဲလၢခီပညီသုတသ့ၣ်ညါတၢ်ဘၣ်, သုတဲနါစိၤတၢ် နတလိၣ်တဲဒ်န့ၣ်ဘၣ်. ဆၢကတီၢ်ခဲအံၤတၢ်မနုၤခံးလဲၣ် နသ့ၣ်ညါလီၤမ့ၢ်ယၤ. နအိၣ်နာ်က့လၢန့ၣ် နလဲၤအ့ၣ်ဆါဖဲလဲၣ်န့ၣ် ပှၤမ့ၢ်ကွၢ်နၤဖဲန့ၣ် ပှၤထံၣ်နၤခဲလၢာ် နသ့ၣ်ညါလီၤနသး. တလိၣ်လၢပှၤဘၣ်က့ၤလီၤဘၣ်. ပှၤလၢနဖီၣ်သးစုန့ၣ် ပှၤလၢနစဲးသွဲးန့ၣ်န့ၣ် ပှၤလၢအံၤပာ်န့ၣ် အဖီၣ်ဝဲစုန့ၣ်က့ၤ. နတၢ်မဲာ်ချံမိၢ်န့ၣ် ပှၤတၢ်မဲာ်ချံအိၣ်က့ၤလီၤ. အတန့ၢ်ဘၣ်, ကၠီရၣ်ရၣ် ကၠီဒါဒါ အတန့ၢ်ဘၣ် ယကတဲပၠးနၤနီၤ, ကၠီကတဲပၠးနၤ တၢ်အံၤ နကၠီ, ကိုကြီး, ကိုကြီး, မောင်လေးမဟုတ်ဘူး. ယကတဲပၠးနၤ, နအဲၣ်ဒိးတဲတၢ်ပှဲၤမျိုးလဲၣ်. ပှၤဂၤအံၤတစ့ၣ်နၤဒံးဘၣ်, ကဲ နထီၣ်ဆၣ်ခံဖျၢၣ်သၢဖျၢၣ်လံ စ့ၣ်နၤဒံးယၤတခီတဂၤ စ့ၣ်သ့, စ့ၣ်ခီပှဲၤနၤဒံးယၤန့ၣ်, ကၠီရၣ်ရၣ် စ့ၣ်ခီန့ၣ်, နတဘၣ်နီတမံၤဘၣ်. နအဲၣ်ဒိးတဲတၢ်မနုၤလဲၣ်တဲ, တလိၣ်ဘၣ်, နပံပၢ်ကိၣ်နဘီပာ်အမ့ၢ်, OK, နမၤပၠးတဖ့ၣ်စါ, OK, မၤကွၢ်ဒံး နအဲၣ်ဖျဲယၤ, စ့ၢ်ကီး, ပကတဲလီၤတၢ်လၢလၢအူ, ပခံဂၤလီၤ. ပကမၢပှၤကွၢ်ကိးဂၤဒဲး, တဲတဂၤတဖျၢၣ်, ယကတဲတဖျၢၣ် နဘၣ်တဲတဖျၢၣ်နီၤ, နတဲယကဖံး ယတဲနကဘၣ်ဖံး, နဖံးကဘၣ်ဘၣ်, နကဲသုးခိၣ်တဂၤလံ, နကဘၣ်ကျၢၤတၢ်ဂ့ၢ်ဝဲန့ၣ်, တလိၣ်လၢနဟးည့ပှၤလၢအဂၤနီတဂၤဘၣ်, ဟးတဲဆါတၢ်နီတမံၤလၢၤတဂ့ၤ. ကနၣ်လၢနတဲဒၣ်န့ၣ်, ပှၤလၢအမၤသံဒၣ်နတၢ်ကမၣ်လီၤ. နမိၢ်လံၤပူၤဂီၢ် နလီၤလူၤသံလၢပှၤမၤသံပှၤညီ ပှၤဒွဲၣ်အူဒီးဖိဒံဖိသၣ်ဒီး မဒုနမတၤဒီးသးပှၢ်မတၤ, အန့ၣ်နမဲာ်ဘျီၣ်ဟီ, နတထံၣ်ယၤတၢ်ကျါန့ၣ်, နတထံၣ်ယၤ, အအံၤနသီၣ်လံလၢတၢ်မၤသံအဃိ, နသီၣ်ဒီးလံနကွၢ်န့ၣ်နီၤ, နသုလၢမၤပာ်အီၤဂ့ၤ ပှၤမၤသုတဂ့ၤဘၣ်န့ၣ် သုဆိကမိၣ်ကွၢ်မး, ဟးဟံးထဲဝဲတၢ်ကမၣ်တအံၤ တဲသု, သုတၢ်ကမၣ်န့ၣ်ကွၢ်လီၤသုသးယ့ၣ်, ယတဲပၠးနသု, နဘှံးဘှီးအီထီဒ်န့ၣ်တဂ့ၤ, ကၠီရၣ်ရၣ်, နကဲသုးခိၣ်လံ ယၤတမ့ၢ်သုးခိၣ်ဘၣ်, ယၤအံၤန့ၣ် သုးဖိမးတမ့ၢ်ဘၣ်, စ့ၢ်ကီး, နၤဒီးယၤတခီတဂၤထံၣ် တလိၣ်ဟးစ့ၢ်ကီးပှၤနီတဂၤတဂ့ၤ, စ့ၢ်ကီးကၠီကၠီမးကၠီကၠီန့ၣ် ကလံၤသၢအံၤန့ၣ် စ့ၢ်ကီးန့ၣ်, တဘၣ်နီတမံၤဘၣ်. ဟးတဲဘှံးဘှီးအီထီဒၣ်တဂ့ၤ, နမ့မ့ၢ်ပှၤကညီခိၣ်နၢ်, နမ့မ့ၢ်ဂီၢ်ပှၤလၢအဂ့ၤကတၢၢ်တဂၤ, နမ့မ့ၢ်ဂီၢ်ပှၤလၢအစဲးနီၣ်န့ၣ် တကြၢးနဘၣ်တဲတၢ်ဒ်န့ၣ်ဘၣ်. နပာ်အသးနကတဲဒၣ်, နကဘၣ်ကဲထီၣ်မီၤတ့ၤဝ့, မီၤတ့ၤဝ့တဲဒၣ်လၢညါတဘျီလံ ပှၤလၢတပှၢ်တၢၢ်န့ၣ် မီၤတ့ၤဝ့ကဘၣ်ဘှ့ၣ်, နၤနာ်က့ နစးထီၣ်ကွၢ်, နဖျါထီၣ်ကွၢ်, စးကွၢ်တဘျီခံဘျီ, နဖျါထီၣ်ကွၢ် နကဘၣ်လီၤအီထီ, နစးကွၢ်, တၢ်လၢတၢ်ဖံးတၢ်မၤန့ၣ်, ဒ်သိးနမၤတၢ်အလီၢ်ကလဲာ်, ဒ်သိးနမၤတၢ်န့ၣ် ကဘၣ်ဂ့ၤဘၣ်ဝီန့ၣ် ကမျၢၢ်ကဘၣ်အိၣ်နလီၢ်ခံ ယကတဲပၠးနၤ, ကမျၢၢ်မ့ၢ်တအိၣ်န့ၣ် နဆၢထၢၣ်ကွၢ်တဂၤ, နလဲၤကွၢ်လၢပှၤတဝီပူၤ ကမျၢၢ်မ့ၢ်တအိၣ်န့ၣ် မ့ၢ်မးနတအိၣ်ဘၣ် ယကတဲပၠးနၤ, ရှဲရှဲဖိလီၤ, နကၠီဒိၣ်ကတဲပၠးနၤ. တၢ်လၢသဝီဖိန့ၣ် မ့ၢ်ပျံၤသုးလံဘျီဒုန့ၣ်, နမ့ၢ်အဲၣ်ဒိးမၤတၢ်မ့ၢ်တဘၣ်ဝဲလံန့ၣ် နလဲၤကွၢ်, မ့ၢ်မးနတအိၣ်ဘၣ်. ကမျၢၢ်မ့ၢ်အဲၣ်နၤန့ၣ် ပယီၤမ့ၢ်ဟဲမးန့ၣ် ကမျၢၢ်ပာ်ခူသူၣ်နၤဒံး နသ့ၣ်ညါ, ကၠီရၣ်ရၣ်, နကဘၣ်သ့ၣ်ညါလီၤနသး, စ့လီၤ နကၠီပှၢ်ကတဲပၠးနၤ, တၢ်ဂ့ၢ်ဝဲန့ၣ် 100% လီၤ နကၠီကတဲပၠးနၤ, ဖိသၣ်နတွေ့ကြုံနကမၤဆံးမၢာ်လဲၣ်. ပကွၢ်လၢနမဲာ်နနါနပိာ်နပၢ်န့ၣ် ပဒွးဘၣ်တဘျီဃီလီၤ. တကတဲပၠးနၤ, ပဒွးဘၣ်တဘျီဃီလီၤ တလိၣ်တဲအါဘၣ်. အဃိန့ၣ်တၢ်တဲမ့ၢ်သ့န့ၣ် ပကနၣ်မုာ်, သုတဲတၢ်မ့ၢ်သ့န့ၣ် ပကနၣ်မုာ်နီၤ ယကတဲပၠးသု, သုတဲတၢ်မ့ၢ်တသ့ဘၣ် ပကနၣ်တမုာ်ဘၣ်, ပတဲပၠးသုလိၤလိၤ. ပဟဲအိၣ်နာ်က့လၢအံၤနာ်က့န့ၣ် နဆိကမိၣ်လၢခီပညီန့ၣ် တၢ်မၤစၢၤလၢပပှၤကညီအဂီၢ်, နဆိကမိၣ်ဝဲလၢခီပညီ ပဟဲအိၣ်လၢအံၤန့ၣ် ပကမၤစၢၤထဲဝဲဒၣ် KTLA တဖှဲးလီၤ. တၢ်မၤစၢၤနလဲၤကီၢ်ရ့ၣ်တဘျီဘ့ၣ် သုးက့တဘျီဘ့ၣ်ညါ နသ့ၣ်ညါယၤ ကၠီရၣ်ရၣ် ကၠီဒါဒါ, နသ့ၣ်ညါလီၤနသး, နတဘၣ်ဆိကမိၣ်လၢပှၤဟဲအိၣ်လၢ ပှၤဟဲအိၣ်ဘံၣ်မဲာ်တဲာ်နၢ်တမ့ၢ်ဘၣ်. နဘၣ်သ့ၣ်ညါ နသုတကျၢၤဘၣ် ယတဲသုလၢညါတဘျီန့ၣ် သုတကျၢၤပှၤလံၣ်အပူၤဘၣ်န့ၣ် ယတဲသု, ယတဲသု, သုကဲခိၣ်ကဲနၢ်မ့ၢ်သ့, သုမ့မ့ၢ်မိၢ်ပၢ်လၢအဂ့ၤန့ၣ် သုဖိသုလံၤဟဲအိၣ်လၢကီၢ်ချၢအံၤ ဟဲအိၣ်လၢပှၤကီၢ်တပူၤန့ၣ် ယတဲသုဝံၤလံ. လၢသုလိၣ်ဘၣ်သုအါကိးန့ၣ် အန့ၣ်လီၤ ယတဲဝံၤလံ. ပှၤလံၣ်ပူၤနတကျၢၤဘၣ်လၢခါတဂၤန့ၣ် ထီၣ်ဆဲးခံဘျီသၢဘျီ နကဆဲးဖါတံၢ်နသး, နပျးအီၤဒီးနကိာ်ဘိဖဲ ဒီးလံာ်မနုၤ ပှၤလံၣ်လံာ်ဧါ, မနုၤဒုးလံာ်လံာ်လဲၣ်တၢ်န့ၣ် ဟါ, ကၠီၤရါရါ ပှၤတဲလီၤတၢ်အံၤအဂၤပှဲၤအံၤ, တၢ်လၢပှၤကညီန့ၣ် ယကတဲပျးနၤ ဂ့ၤတဂ့ၤန့ၣ်, ယကတဲပျးနၤနီၤ, ဘုလၢအဂ့ၤန့ၣ် ယကတဲပျးနၤ တလိၣ်မံၤအီၣ်စၢ်ဘၣ်, တလိၣ်ကျီၢ်အ့ၣ်ဘၣ်, ယကတဲပျးနၤနီၤ, ယကတဲပျးနၤ ရှဲရှဲဖိလီၤ. ဘုလၢအမ့ၢ်ဂ့ၤန့ၣ် အတလိၣ်ကျီၢ်အ့ၣ်ဘၣ်, ယကတဲပျးသု, ကောင်းတဲ့စပါးတွေ မြေဩဇာမလိုဘူး, သ့လၣ်အဲၣ်ဒၣ်ဒံးဧါ, ကလေး baby နဒိးသ့လၣ်အဲၣ်ဒၣ်ဒံးဧါ. အအံၤနသုဘုတဂ့ၤဘၣ်, တမ့ၢ်ယၤ, ပှၤအဲၣ်ဒိးလူနသုအခီၣ်ထံးဒီးကျီၢ်အ့ၣ်, ပှၤအဲၣ်ဒိးလူမၤဂ့ၤထီၣ်သုဒီးကျီၢ်အ့ၣ်ဒီးမံၤအီၣ်စၢ်, နသုတအဲၣ်ဒိးဘၣ်. နသုအဲၣ်ဒိးထံၣ်လၢပှၤလူတၢ်တကျါအံၤ အတဂ့ၤဘၣ်, အတဂ့ၤဘၣ်န့ၣ် ပှၤလံၣ်ပူၤလၢအတဂ့ၤဘၣ်ဟီဧါ. နဟးတဲတၢ်န့ၣ် ပှၤတဲတၢ်ကစီၣ်ဝံၤကျါ နတဲယၤလီၤလဲၣ်, အတကျၢၤသံနီတဂၤဝဲ ဟးတဲနါစိၤတၢ် တဲဝဲဒၣ်တသ့ၣ်ညါတၢ်ဘၣ်, မ့ၢ်အဲၣ်ဒိးသ့ၣ်ညါဟးက့ၤလီၤလၢကစၢ်တဲဝဲ တလိၣ်က့ၤလီၤဘၣ်. ဘၣ်တဘၣ်နမၤတၢ်ခါယဲၢ်, လၢကၠၤလံၤသၣ်စံၣ်ပိၢ်ဝဲလီၢ်ခံလံ, ယတဲဒၣ်ယၤ, လၢအံၤ, ကၠီၤရါရါ, လၢအံၤ, ယတဲပျးနၤနီၤ, မ့ၢ်နပအိၣ်နသးနံၣ်နယံာ်ဆ့န့ၣ် ယကတဲပျးနၤ, လၢအံၤ, အခီၣ်နသ့ၣ်ညါ, ကၠီၤဒါဒါလၢအံၤ, လၢအံၤ, လၢအံၤ စီၤဒါ, ကၠီၤရါရါ, အဃိနကလံၤန့ၣ် တဘၣ်ဟဲတဂ့ၤ, နကလံၤန့ၣ် အပူၤဆံးဆံးဖိလီၤ, တဘၣ်ဟဲတဂ့ၤ, ယကတဲပျးနၤ, နဘၣ်သ့ၣ်ညါလီၤနသး, တၢ်တဲနတဲမ့ၢ်သ့နတဲ, တဲထီၣ်ထီတၢ်မ့ၢ်သ့နတဲတခီတဘၣ်နီတမံၤဘၣ်, တလိၣ်လၢတဲတက့ၢ်ဒၣ်, ဟးဃုဝဲတၢ်ကမၣ်လဲၤလိာ်, ဟးဃုသ့ၣ်ညါဝဲညီလၢခံလၢဟးတဲအီၤအံၤဝဲဂ့ၤ တၢ်မၤဝဲတမၤဝဲဒ်န့ၣ်ဘၣ်, ပှၤတမၤဒ်န့ၣ်ဘၣ်, နၢ်ဟူဧါ. နပိာ်စၢ်နမၤလိာ်သးယိၤလိၤလိၤ ဘၣ်လိၤလိၤ, နပျးထီၣ်နဆ့ကၤန့ၣ် နဖးအီၤလၢယိၤဒ့ၣ်, အဃိဒီးပှၤပှၤကညီန့ၣ်လၢညါန့ၣ် ယတဲလံ, ပှၤတဲယိၤမ့ၢ်ဘၣ်န့ၣ် အဝဲသ့ၣ်ပာ်ဒိၣ်ဝဲလံ, ဒွးဝဲလၢဆၢသၢဝဲသ့န့ၣ် ပာ်ဒိၣ်ယူးယီၣ်ပာ်ကဲဝဲ တကွၢ်လၢပှၤကညီအပိာ်စၢ်ဒံးဒီး နဘၣ်ကွၢ်ပှၤကညီအပိာ်စၢ်ဒံးဒီး တၢ်တဂၤလီၤကြၢး ပပာ်ကဲဧါ တကြၢးဧါ. နမၤပှၤတဲယိၤဘၣ်ယိၤ နလဲၤပာ်ဒိၣ်ဘျီဒီး ပှၤတဲယိၤဂၤဆါအီၣ်ဝဲနၤန့ၣ် နဘၣ်ဝဲန့ၣ်ယၤခဲအံၤ မ့ၢ်ယၤ. ကွၢ်လိဒ်သိးပှၤဒီး ဝဲပတနာ်နၢ်ကၠိတၢ်ဝဲဒ်သိးပှၤပတဲလိၤလိၤလီၤ. နယိၤနခံဖျၢၣ်တဲဘၣ်ယဲ, ခိၣ်ငါတဖျၢၣ်တဲဘၣ်, ဆံၣ်ဖးတဲဘၣ်တၢ်ခံဖျၢၣ်န့ၣ်, နမၤမ့ၢ်တဘၣ်ဘၣ် ယကတဲနၤလၢခိၣ်ငါလီၤ အိၣ်န့ၣ်လီၤ. အဂၤတလိၣ်တဲလၢၤဘၣ်. ရှဲရှဲဖိလီၤဒ်သိးပှၤကျါ တလိၣ်ဘှံးဘၣ်ဘၣ်. ပအိၣ်နာ်က့လၢဒိကၣ်သဲးလၢညါန့ၣ် ပလဲၤသူၣ်ဘူးလၢယိၤကီၢ်န့ၣ်ဧါ, မ့ၢ်ခိၣ်ငါဒီးဆံၣ်ဖးခံဖျၢၣ်န့ၣ် ပသ့ၣ်ညါ. အအံၤနာ်က့နမ့ၢ်ဘှံးဘၣ်ယၤ ပကကိးနၤလၢခိၣ်ငါဒီးဆံၣ်ဖးလီၤ. လိၣ်ကိးလၢအဂၤကၠီၤရါရါကၠီၤဒါဒါလၢၤဘၣ်. နပိာ်စၢ်လၢခီပညီ နကလွံၢ်လီၤနသး နကတဲဒၣ်ကွၢ်ကွၢ်ကွၢ် နပာ်လီၤသး နတၢ်ဘၣ်လံ. နတဲဒံးတထံၣ်ဒံး တၢ်တဲလၢယတဲအံၤ နတဲဒ်လဲၣ်. တၢ်တဲလၢယလွံၢ်လီၤ ယတဲလီၤတၢ်ခဲအံၤန့ၣ် တဲဝဲအဘၣ်လဲၣ်လဲၣ်. ဝဲပတဲတၢ်ကျါအံၤ အိၣ်ဒီးအသူးအသၣ် နတဲလီၤနသး. မနုၤဒ်အသူးအသၣ်လဲၣ်. မနုၤဒ်အသူးအသၣ်အိၣ်လဲၣ်. နတဲလီၤတၢ်န့ၣ် နက့ၤကွၢ်ကွၢ် ယံာ်ဆ့နပိာ်စၢ်န့ၣ် မနုၤဒ်အသၣ်အိၣ်လဲၣ်. ဒီး နအိၣ်လၢန့ၣ်တသ့ဘၣ် နဟးက့ၤလၢပှၤကညီအိၣ် နဟးက့ၤလၢပှၤကညီအိၣ်ဝံၤ နသ့စးပီ နဟးက့ၤတဲဂ့ၤပှၤကညီ နသုတကျါအံၤဒၣ် ယတဲသုနသုခံဂၤသၢဂၤန့ၣ် တၢ်ဒ်သိးလိာ်သးလီၤဒီး ပှၤလံၣ်အကျၢၤသံပှၤလံၣ်မနုၤလဲၣ်. နကွၢ်မးဒီး နသုးက့လွံၢ်မုၣ်ဂၤနာ်က့အဒ်န့ၣ်လီၤ. မ့ၢ်ဟီဒ်န့ၣ် တရ့ၣ် 10 ဘ့ၣ်န့ၣ် အဂ့ၤမးမးန့ၣ်ဝံၤလီၤ. ပှၤလၢအလဲၤခးတၢ်ကျါန့ၣ် ပှၤကမၤ နကွၢ်ဝဲမၤဒီးလံ. ဟီဒ်အတၢ် 11 ဘ့ၣ်န့ၣ်လီၤ. သုမ့ၢ်တဲနၤပျးအကိးအထဲးအထဲးအထါမနုၤ အသီၣ်ထီၣ်တၢ်တခါန့ၣ်လီၤ. အတၢ်တဲလၢအဂၤတအိၣ် အအိၣ်တၢ်တခါန့ၣ်လီၤ. အန့ၣ်နာ်က့န့ၣ် ပှၤတဲဖးယံာ်ဖးယီၤလံယဲ အဝဲနာ်က့န့ၣ် တိၢ်ထံတိၢ်နီၣ်တိၢ်သံသးနီတဘျီလၢၤယဲဘၣ်လီၤ. နကနၣ်ဝဲဃဲဃဲဃဲလီၤ အတဲတၢ်န့ၣ် အစံးလီၤသးန့ၣ်မ့ၢ် အတၢ်ဘၣ်ဆံးဒိၣ်လဲၣ်တၢ်န့ၣ်မ့ၢ် မ့ၢ်ယတဲတၢ်မ့ၢ်တက့ဟီဧါ မ့ၢ်ယတဲတၢ်တကပၤဟီဧါ မ့ၢ်ယတဲတၢ်ဒ့ခံအီၣ်ဃီဟီန့ၣ် ကြၢးလၢသ့ၣ်ညါမး တၢ်တခါအံၤ အဘၣ်မနုၤတသ့ၣ်ညါလဲၣ်. နသုတကျါအံၤ တၢ်ယကွၢ်နသုခံဂၤသၢဂၤကျါအံၤ ပှၤမၤဘှံးဘှီး ပှၤမၤအိးထီတၢ်အံၤနသုလီၤ တမ့ၢ်ပှၤဂၤဘၣ် က့ၤကွၢ်လီၤကွၢ်သုတဲတၢ်န့ၣ် က့ၤကွၢ်လီၤဝဲသုယံာ်သုဆ့န့ၣ်, ပကတဲပၠးသု, တမ့ၢ်ပတဲဆါသုဘၣ်, သုတၢ်န့ၣ်အတဘၣ်ဘၣ်, ယကတဲပၠးသု အတဘၣ်ဘၣ် သုတၢ်န့ၣ်, တၢ်လၢအဘၣ်န့ၣ် အတဒ်န့ၣ်ဘၣ် ယကတဲပၠးသု. မ့ၢ်ဟိထီၣ်န့ၣ် သုတဲလၢခီပညီန့ၣ် KTLA န့ၣ် ယလဲၣ် သုတဲ, ပှၤမၤတၢ်တၢလီၤတၢလီၤတၢ် သုတဲ, ကရၢထီၣ်စ့ၣ် နကွၢ်ဟးတဲဒၣ်န့ၣ်, နသုအိၣ်ဖဲန့ၣ် ပှၤအိၣ်ဖဲန့ၣ် ကရၢထီၣ်စ့ၣ် သုတဲတၢ်ကျါန့ၣ် မ့ၢ်နသုထံၣ်တၢ်ကလီၤလဲၣ်တၢ်န့ၣ် ဝံၤလီၤဒုး နတဲဒ်လဲၣ်သုးခိၣ်အဲၣ်ကွံဒ်ယလဲၣ်, ပတထံၣ်လၢအလဲၤထီၣ်ခးပယီၤစခါဖိနီတဖျၢၣ်ဘၣ် နကွၢ်နဟးတဲဒၣ်န့ၣ်, နကွၢ်ကွၢ်နဟးတဲဒၣ်န့ၣ်, နဟးဃုဝဲတၢ်ကမၣ် နဟးဆဲးတိစဲးခွဲးထီၣ်ဝဲဒၣ်, တိတဲာ်ဂုၢ်သီတကံၤဒးဘီတၢ်ကဆိးနဟးတူၢ်တၢ်န့ၣ် နကွၢ်ကွၢ်န့ၣ် နသုးခိၣ်အဲၣ်ကွံအလဲၤထီၣ်ခးပယီၤကချုးဧါ, သုပိာ်စၢ်ဒ်န့ၣ် သုတၢ်အိၣ်မူဒ်န့ၣ်, ပှၤလဲၤခးပယီၤ ပှၤလဲၤ, ဒီးအလဲၤအိၣ်ဒၣ်ဖဲန့ၣ်တၢ်န့ၣ် အလဲၤခိးတ့ၢ်ပယီၤကျဲဒီးတၢ်န့ၣ် ပှၤဆှၢတၢ်အီၣ်ကျဲဧါ မ့ၢ်မနုၤမနုၤကျဲလဲၣ်တၢ်န့ၣ်, နပံးတၢ်ကျဲနာ်က့န့ၣ် ယတဲနၤ နလဲၤအိၣ်ခိးတၢ်လၢတၢ်နၢၣ်ထံးနာ်က့န့ၣ် အဒ်သိးနလဲၤခးပယီၤလီၤ. ယကတဲပၠးန့ၣ် နသ့ၣ်ညါယဲဧါ, ကၠီၤဒါဒါကၠီၤရၤရၤ, နကျၢၤဧါတၢ်တခါန့ၣ် ယဆိကမိၣ်နတကျၢၤဘၣ် တၢ်ခါန့ၣ် နတကျၢၤဘၣ်. နကဆိကမိၣ်ပှၤဟံးထီၣ်ကျိဝဲကလဲၤခးတၢ် တၢ်တၢ်တၢ်မး နကတဲလၢပှၤလဲၤခးတၢ်လီၤ. နကဆိကမိၣ်ဒ်န့ၣ်လီၤ. တၢ်နာ်သံဧၢ, သုနၢ်တချုးန့ၣ် ယတဲသုအါတလၢလံ. လၢာ်ဒီးသုခိၣ်သုနၢ်ဒီးနသုကျါလၢာ်ကၠီပျီ, ယတဲသု သုတကျၢၤသံဘၣ်အါတလၢလံ, ယကတဲပၠးသု. သုတကျါအံၤ, သုအဲၣ်ဒိးထံၣ်ဘၣ်သးလၢပှၤလဲၤခးညီတၢ်တၢ်တၢ်မး ပှၤလဲၤခးပယီၤ, လၢပှၤပံးဝဲတၢ်အီၣ်ကျဲမတၤ, ပှၤပံးပှၤလ့ၢ်လိၤလ့ၢ်ထီၣ်မတၤန့ၣ်အီၤန့ၣ် အတမ့ၢ်အီၤတၢ်န့ၣ်, အတမ့ၢ်တၢ်န့ၣ် အဒိးပယီၤ အတမ့ၢ်အီၤတၢ်ကျါန့ၣ်. မ့ၢ်ဒၣ်န့ၣ် စခါအိၣ်ဖဲတဖျၢၣ် အတၢ်အီၣ်ကျဲဟဲဖဲန့ၣ် နလဲၤပံးစၢ်ကွၢ် အတၢ်အီၣ်ကျဲ အတၢ်အီၣ်မ့ၢ်တဟဲဘၣ်မး တၢ်ကျါန့ၣ်ကအီၣ်ဘၣ်မ့ၤဧါ. အန့ၣ်အတမ့ၢ်တၢ်ဒိးယဲယၤတၢ်န့ၣ်, ယဆိကမိၣ်နကျၢၤသံဘျီလဲၣ် နကျၢၤဘၣ်. ယကနၣ်လၢနတဲတၢ်ပိာ်အံၤန့ၣ် နဟးတဲလၢပှၤထီၣ်တၢ်လီၢ်စခါမ့ၢ်နၤ နဟးတဲတၢ်န့ၣ် ယဆိကမိၣ်နၤနတကျၢၤသံဘၣ်. ယဒွးဘၣ်လံ, တလိၣ်လၢနအူလီၤကလံၤလၢ Facebook ပူၤလဲၤတဂ့ၤ ဘၣ်လံ, ယတဲပၠးနၤ. နမ့ၢ်စဲးအူဒ်န့ၣ် ကဲကၠီၤလါသ့ၣ်သံ, ကၠီၤလါသ့ၣ်တဲတၢ်လၢညါတဘျီန့ၣ် တယံာ်ဘၣ် ကၠီၤလါသ့ၣ်သံလီၤနထံၣ်ဧါ. မၤတ့ၢ်ဝဲလၢညါတဘျီနာ်က့ ပှၤတဲအီၤတဲတဘျီခံဘျီ လၢခံအတဲဝဲဘူးလီၤဒံးဧါ. အမ့ၢ်စဲးတဲမးအသံဒီးယလီၤ. နဲနာ်က့စးအီၤလၢနၤတဂၤဒီး နစးအီၤဒီးလံဧါ. မ့ၢ်အူကဲၤလၢနကညါလဲၣ်န့ၣ် ဟးက့ၤစံၣ်ပဲပီနခံ, နသံယလီၤ နမ့ၢ်တနာ်တခီကွၢ်. အခဲအံၤတၢ်ဖျိးနၤလံမ့ၢ်ဧါ. ပှၤတီၢ်ထီၣ်ကွၢ်နၤလီၤဒီး ပှၤမၤကွၢ်နၤဒီး နတပိာ်ကျိၤအီၤလီၤ တၢ်ဖျိးနၤလံမ့ၢ် ပနၢ်ဟူနလၢဟဲထီၣ်လံမ့ၢ် ပထံၣ်လံမ့ၢ် နထံၣ်ဧါ. အဃိန့ၣ် ယကတဲပၠးနၤ, ပှၤတီၢ်နၤတဂၤန့ၣ်နီၤ, ပှၤတဂၤန့ၣ်ဖျိးနၤန့ၣ် ကးကီနၤဘၣ်. အတီၢ်ထီၣ်နၤ ဘၣ်ကျိၤဘၣ်ကျဲအံၤ တဘၣ်ကျိၤဘၣ်ကျဲဘၣ်ဂ့ၤလီၤ. အတီၢ်ထီၣ်နၤဝံၤလီၤ နဆိကမိၣ်နကအိၣ်လီၤစိၤန့ၣ်, အဖျိးဝဲဒၣ်နၤလီၤန့ၣ် နဘၣ်လီၤတဲာ်ဒီးလီၤ. တလိၣ်လၢနဘၣ်ထီၣ်သ့ၣ်ခံလၢၤဘၣ် ယတဲနၤ, ကၠီၤရၤရၤကၠီၤဒါဒါ, ကလံၤတဘၣ်သီၣ်တဂ့ၤ ယတဲနၤ, နပိာ်စၢ်န့ၣ် ပကွၢ်တဘျီဘျီဘၣ်လီၤ. လၢအံၤ, ကၠီၤရၤရၤ, လၢအံၤ ယတဲပၠးနၤနၢ်ဟူဧါ. အဃိန့ၣ်သုနၢ်တချုးန့ၣ် အါတလၢလံ, ပၢၢ်ညါဒီးခိၣ်ဒီးနၢ်ဒီးဖိဒီးလံၤဒီးတကံၤမီတြီဒီး ပှၤတဲလီၤတၢ်ကစီၣ်လၢခံဂၤသၢဂၤဖိကျါနာ်က့န့ၣ်, နဖှ့လူၤနဖှ့လဲသ့ၣ်ဒိၣ်န့ၣ် ပှၤ သုခံဂၤသၢဂၤန့ၣ်, ပှၤလၢအမၤဘှံးဘှါတၢ်န့ၣ် ပှၤတကျါန့ၣ်လီၤ. သုဘံဘူစၢၤသၢဝဲတဲဒၣ် ပှၤလဲၤတၢ်တသ့လၢၤဘၣ်, သုနါစိၤသံဒီးသုကါတခိၣ်လၢတၢ်မဲာ်ညါဒီး ကရီကရီကရီ, ကျၢၤသံဘၣ် သုမၤဘှံးဘှါတၢ် သုပာ်လီၤသုသးလၢခီပညီအသ့ သုသ့သုဘၣ်, တၢ်တခါန့ၣ် တမ့ၢ်တၢ်သ့တဘၣ်ဘၣ်န့ၣ်, ယကတဲပၠးသု, ဒီးဒ့မုၣ်သုးက့လွံၢ်တဂၤ, ဂ့ၤမးဂ့ၤ ဂ့ၤမးဂ့ၤ တလိၣ်သီၣ်လၢၤတဂ့ၤ ယတဲသု သုတၢ်န့ၣ်တဘၣ်ဘၣ်. သုဟးထံၣ်လၢပှၤတၢ်ကမၣ်လဲၤလဲၤ တၢ်ကမၣ်လဲၤလဲၤတမ့ၢ်ဘၣ်. သုအဲၣ်ဒိးတဲဘၣ်သးခံကပၤလၢဧါ, တဲ ကၠီကၠီပီၢ်မ့ၢ်ဘၣ်တဘၣ်နီတမံၤဘၣ်. အခါအံၤပတဲနာ်က့န့ၣ် ပပာ်ဒ့ၣ်ပာ်ကမၣ် KNLA တမ့ၢ်ဘၣ်, KNU ပပာ်ဒ့ၣ်ပာ်ကမၣ်ဘၣ်. တၢ်ဟူထီၣ်သီၣ်ထီၣ်ခါခါနာ်က့န့ၣ် လၢ KTLA အကလဲၤထီၣ်မၤ ကပာ်ဖှိၣ်ထီၣ်သးဟီ အကလဲၤထီၣ်ခးဒီးသုးခိၣ်အဲၣ်ကွံဧါ ပနၢ်ဟူဒံးခဲအံၤန့ၣ်, ပတအဲၣ်ဒိးတဲဘၣ်တၢ်ခါန့ၣ် ပတမၤအါထီၣ်လၢၤဘၣ်, တမ့ၢ်ယၤ. နာ်က့လၢသုတဲတၢ်ကျါန့ၣ် တဲမ့ၢ်ဘၣ် မၤကၠီပီၢ်မ့ၢ်ဘၣ်, အအံၤပတဲတၢ်ခဲအံၤတမ့ၢ်ပတဲအၢလၢနတပၤတမ့ၢ်ဘၣ်. သုဘၣ်ကနၣ် သုဘၣ်ခွဲးမ့ၢ်ဘၣ်မး. သုခွဲးတဘၣ်ဘျီ သုထံၣ်နါစိၤ သုတဲနါစိၤဒၣ်, ဘျီသုတဲတၢ်ဟီန့ၣ် ခီပညီတကပၤဒ့က့ၤ ပှၤလၢပာ်တဂ့ၤနီတဂၤလၢၤဒီး, မ့ၢ်ဟိထီၣ်သုတဲလၢပှၤတဲတၢ်တကပၤဒ့တကပၤဒ့ တမ့ၢ်ဘၣ် ပှၤတဲတၢ်တကပၤဒ့မ့ၢ်ဘၣ် လၢနသုဟီသုတဲတၢ်တကပၤဒ့, သုကျၢၤသုခီလီၤဆံးဒိၣ်လဲၣ်, မ့ၢ်ဧါ. ကဲ ဆိကမိၣ်ဘီယီၣ်စဲးတရံၣ်ထီထီၣ်ဘၣ်လၢဟးဖျိး ရှဝိကိးဂၤဒဲးန့ၣ် မိၢ်ဂၤမီၤကၠီဖုၣ်ဝဲနီၢ်နီၢ်ကိးဂၤဒဲး အဒိထူၣ်လၢ အဒိ အပ့ၢ် လီၢ်ကျံၤလီၢ်ဆဲးယၤန့ၣ် အစိၤလၢစဲး ယတရံၣ်ထီထီၣ်ဘၣ်လၢကိးဂၤဒဲးစဲးန့ၣ် ယမဲာ်ချံလၢဖျိးလၢကဲန့ၣ် အခါယိာ်ယမလိာ်ပျါန့ၢ်သု မ့ၢ်ကၠီဒါဒါကၠီရါရါ လၢဂၤနီၤ ဒါယအလိၣ်လီၤဆဲးနီၤ နသုဒါလီၤမ့ၢ်ယၤ လိာ်ကျီၢ်အီကျီၢ်ကဲပံပံ လၢယၤနီၤအီလၢဆလီၤလၢအဂၤလီၤ ထိၣ်မုၢ်နံၤနံၤအီလၢသ့အဖၣ်ကထးအီဒၣ်လၢဖျၢၣ်အီ ဖျၢၣ်တ့ၢ်အီန့ၣ်ဒီးအဆၢဒီး ဖျၢၣ်တ့ၢ်အီန့ၣ် ဝံၤဖဲယၤအီလၢသ့ဝဲ ကလိာ်ကျီၢ်အီကျီၢ် ကယိာ်ဂူဖျၢၣ် အခါကလိာ်ဂၤဂူဖျၢၣ် ဖျၢၣ်ဖၠးနီၤဖျၢၣ်ဂ့ၤမ့ၢ် ယမလိာ်ပျါန့ၢ်သု လၢမဲာ်ဖျၢၣ်ဂ့ၤဘၣ် ဖျၢၣ်လၢဖျၢၣ်ဂ့ၤဖျၢၣ်ဝါနီၤလီၤဆီ လၢမဲာ်ယၤ ဟဲကဲထီၣ်ဟီမနံၤလၢဂၤသ့ယိာ် နပာ်လီၤသးလၢန ကးတရံးအီမဲာ်ယၤ နပာ်ဒိလီၤနသး နတၢ်ဟီတၢ်ဟီနမၤစၢၤနီၤ လၢလီၤ အဝဲဒုးနီၣ်စဲးဝဲနသ့ဧါ နယိာ်လီၤနသးနီၤ နထးယိာ် နငီၤလၢယွၤဘၣ်နီၤ အဘၣ်နီၣ်လဲၣ်နဆိၣ်နၤလၢနလီၤစၢၤနီၤ ဖျၢၣ်လၢအမၤသံစၢၤနီၤ ဖျၢၣ်လၢဂၤနီၤ ဖျၢၣ်ဆၢမၤလီၤနလီၤ နသံလံမၤသံဖျၢၣ်ဂီၢ်မး နသံဆၢမၤအီယၤ နသံလံထီဖျၢၣ်ဆလီၤ နသံလံထီဒီးဖျၢၣ်ဂီၢ်မး ဖျၢၣ်လၢမၤဆၢနသံ ဖျၢၣ်ကဲပၠးနသံ ဖျၢၣ်ကၠါဖလ့နသံ ဖသး ဥပမခါ ယမလိာ်ပျါနသံ နသံလံထီဒီးဖျၢၣ်သၢဝီ ဖျၢၣ်ဒီးဆၢကဒါနသံလၢဝီနီၤ အနီၢ်ဖိအဆမၤအီလဲၣ် စ့လီၤနီၤ ယလိာ်နသံနီၤစ့စ့လီၤ ထံဆးလီၤ ယလီၤလီၤကျီၢ်ဝဲ ဆိကမိၣ်အံၤထံ ဆလၢဆဖဲဆမၤနီၤ နလၢမၤဒၣ်ဝဲခါနီၤ နဘၣ်ယိာ်ထံဆး ဆလီၤဝဲ အယိာ်နသံလၢယိာ်ဆၢထံထံဆးဆးအီၤဖဲ သုလီၤကျီၢ် သုအီကျီၢ် သုကၠါမးဆၢ နါကံနါကၠိ နမၤဘၣ်ဘၣ်န့ၣ် နကၠီဒါဒါကၠီရါရါနီၤ နယိာ်မ့ၢ်သးနီၤ နဒွးဘၣ်လီၤထံကီၢ် လၢမဲာ်ဖျၢၣ် ပျါဖသးလၢမဲာ် နယိာ်နဒွးဘၣ်လီၤ မဲာ်ယၤ ဟဖျၢၣ်ဝဲကိးဂၤဒဲး စဲး နယိာ်ဝဲန့ၣ် အလီၢ်လီၤဆၢနီၤ ဖျၢၣ်မၤသံဆၢလၢယဖိသၣ်သဲးသံဖျိသးစးသဲးသံဆၢဒွဲအီၤတမ့ၢ်အၢသ့ကၠိနီၤမး မဲာ်ကၠီဒါဒါကၠီရါရါ မဲာ်နမ့ၢ်ဘျီ နမ့ၢ်ပၢသးလီၤယၤနီၤ နဒါယၤနီၤ နချါအီၤလၢသးလဲၤထံနံထံ ဟဖျၢၣ်အိၣ်ရှၢဖိနီၤ ဆၢကွၢ်ကၠါ ဖျၢၣ်ချါလၢသးအံၤဘၣ်နီၤ အအိၣ်ပာ်ဒိလၢကီၢ် အယိာ်ပာ်ဒိယၤနီၤ နဲၣ်အီၤယၤ အဘၣ်နီၣ်လဲၣ်ယိာ် နသုဒွးဘၣ်လီၤမဲာ်ယၤ ဆၢလၢဟဲကဲထီၣ်ဖျၢၣ်ဟမနံၤလၢဂၤန့ၣ်လၢဂၤနီၤ ဥပမနကဲသး နမ့ၢ်ထီစါလၢမုၢ်နံၣ်မုၢ် နမ့ၢ်ထီလၢယ့နံၣ်ယ့နီၤ ဖျၢၣ်ဘၣ်ယိာ်ဝဲ လၢယဟဲကၠါဖိဖျၢၣ်ခါခါနီၤနီၤယၤ နမ့ၢ်ထီလၢယ့နံၣ်ယ့နီၤယၤ အဆၢယိာ်န့ၣ်ယၤမ့ၢ်နီၤ မ့ၢ်အသးအုးသးမၤသးပသ့လဲၣ် အအီၣ်ပသ့လဲၣ် မ့ၢ်အဝဲ အပာ်တံၢ်ဖးတိၤပသ့လဲၣ် မ့ၢ်အဝဲအဆ့န့ၢ်မၤသး ပထီၣ်အီပသ့ ဆၢယိာ်န့ၣ်ယၤမ့ၢ်နီၤ နမ့ၢ်ထီ တယ့တယ့နီၤ အခါယိာ်မဲာ်ဘၣ်နီၤ လၢဂၤတဂၤယိာ်သးအံၤဘၣ်တက့ၢ်နီၤ အပှၤတ့ၢ်အီၤမ့ၢ်တဖျိဖျိနံၣ်ဖျိဖျိသၢဖျိလံၤဖျိဃိဖျိ တ့ၢ်နီၤယၤမ့ၢ်ဝံၤပကၠါမၤကျီၤယပံပံ ဘၣ်ဖျိဘၣ်ဖျါကနီၤမ့ၢ် အလီၤခါထီၣ် ဆၢခိၣ်ကၠိနီၤ ဟဲဖျိအိၣ်စီၤဖိယိာ် လိၣ်ဒိမးဆၢလၢခါနီၤ အယိာ်နဆိၣ်နါမ့ၢ်အလီၢ်လီၤကနီၤ ဖျိလၢအမၤသံကနီၤ မ့ၢ်ဖျိဆမါအီလီၤဝဲဒၣ် လၢအလံၤမၤသံဖျိအလံၤထီဒီးကနီၤ ဖျိဆမါလီၤဝဲ လၢဖျိသံလၢနီၤ တဖိသၣ်ဒီးဖျိသးစးဖျိဒွဲတမ့ၢ်အၢကနီၤ မ့ၢ်အပၢသးလီၤယၤ မ့ၢ်သးနီၤ ဒါယၤနီၤ အနီၤအဘၣ်နီၤလဲၣ် လၢဒါဝဲနီၤ လၢဖိန့ၣ်ဝဲ ဆမါနီၤမ့ၢ်လဲၣ်နီၤ ယမလီၤပျါသံစ့စ့လီၤနီၤ လၢလိၣ်လီၤအါလီၤစၢ်ဝဲ ဟဲဖျိသံနသံဒါလီၤမ့ၢ်ဧါ အပာ်လီၤသးနီၤ အဝဲလါဘၣ်ဒီး အဖဲလၢပျံၤယၤ မ့ၢ်ဆၢနီၤလၢကါပျၢ်လၢၤဘၣ် လီၤလီၤဝဲဒၣ် ကၢ်သိးဟၢသးဟးချါဆၢနီၤ မ့ၢ်အစ့ယိၣ်ဝဲယၤ မ့ၢ်ဆၢနီၤလၢလီၤသးဝဲထီၣ်န့ၣ်လၢ အနၢ်ဃိဒီးလၢၤဘၣ်ပျၢ်ဝဲဒၣ် ဆၢဟဲကဲထီၣ်ဖျိယနီၤယၤ ယမလီၤနသံယၤနၤ ဘုလၢအဂ့ၢ်နီၤ ယမလီၤသံ လၢလိၣ်ပနၢ်အံၤချီအံၤဘၣ် ယလီၤနသံဂီၤယၤ ဆၢခါနီၤ လိၣ်လီၤအါလၢၤဘၣ် ဆၢတခါနီၤ ဟဲယိာ်ဖျိလၢဘျးနီၤ ဟဲဒွးဘၣ်လီၤ လၢလိၣ်လီၤအါလၢၤဘၣ် ဆၢဟဲကဲထီၣ်ဟီမနံၤသ့ယိာ်န့ၣ် လၢဂၤဒီးလၢဂၤနီၤယၤ လၢယိာ်လၢယိာ် ဟဲယိာ်ထံကီးနီၤ ဟဲဒွးဘၣ်လီၤ နကဲလၢဖံးစါ ဆၢနီၢ်စါ နစါယစါသ့ၣ်ဧါ နကၢယိာ်ဂူဖျိ ကဒဲကဒဲ လၢဂၤလၢဂၤအံၤတဘၣ်နီၤ မၤမၤဒိလိာ်သး အနီၤလီၤသံနမဲာ် ဝံၤဖဲနီၤ အလီၤဝဲဒၣ်သီကွဲအကွံပသ့လဲၣ် လီၤဝဲဒၣ် အလီၤဝဲဒၣ်အခီတဲာ်သီၣ်နီၤ လၢမ့ၢ်ဒီးပယီၤလီၤဝဲဒၣ် အလံာ်ထီန့ၣ် ပယီၤဆလီၤန့ၣ် ဃ့ဖျိအီၤလဲၣ် နကၢဝဲ အကၢလီၤဖျိနီၤနဒၣ်နီၤ နလိၣ်ထီဖျိဆလီၤမး ယမလီၤပျါနၤ ဖျိလၢအီဆနီၤလၢဆနၢ်ဃိယၤ ဖျိပၢ်လၢဖသးသဲး ဆအီဂဲၤထီဘံသိးလၢသ့ဝါသဲး ဖျိအီကိးဖျိမး နသံယိာ်ဖျိလၢမၤဝါခီ နသံမၤဖျိ နယိာ်လီၤနသံသးနီၤ မ့ၢ်နသံဘၣ် နသံမၤဆနီၤမ့ၢ်အဘၣ် နသံဖသးနီၤမ့ၢ်အကဲဧါ အဘၣ် နယိာ်လီၤနသံသးနီၤ နသံမၤအံၤလၢဘီဖျိအံၤမၤနီၤ ယိာ်ဃဲဂီၤလီၤ နယိၤလၢယိၤဝါကၢ်လီၤပဲာ်ပီၣ်စၢၤ, အနီၢ်အိၣ်ဒၣ်လၢကဒၣ်, အိၣ်ဒၣ်လၢအမုၢ်ဂၤနီၤသံလၢယၤချါသးဒ်ယၤ အိၣ်လၢဝီန့ၣ်ယၤ, အယိၤနီၢ်ယၤ အတၢ်မၤဟးလ့သရ့ၣ် 10 ဘ့ၣ်နီၤ, အတၢ်ယတစဲးဧါ ကနီၣ်လၢစဲးဧါ အဝဲအချါဝဲသ့မးဝဲနီၤ, အဂံၢ်ပံၤပံၤလီၤဝဲလီၤယၤမနီၤ, လီၤဝဲဒၣ်ဖျိးလၢမၤ, အဝဲလဲၤထီဒီးဖျိးနီၢ်ဖၢၣ်ဝါဖျိးလၢမၤစီဆဲးနီၢ်မ့ၢ်ဝါန့ၣ် အလဲၣ်နီၤ ကနီၣ်ဂဲၤမၤလၢကၢၢ်ဂဲၤဆဲးလီၤဒီး ပဝဲမဲာ်ဆဲးနီၣ်လၢအဝဲချါယၤမ့ၢ်နီၤ ယၤထီထီလီၤလီၤ, မဲာ်နဖိဆံးဧါ မဲာ်နဖိလ့ဧါ အဆလီၤနီၣ်မဲာ်အဂံၢ်ပံၤပံၤအဝဲလီၤယၤမး, အနီၢ်လၢဂၤနီၤသံလၢဖျိးအနီၢ်သံ ပှၤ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  ယယိၤယမ့ၢ်နီၤ ယသးလီၤကဲလံ မဲာ်ဖျိးလၢကၠိယိၤနီၤ, လၢသံယၤဆဲးနီၣ်မ့ၢ်ဝါလီၤကျီအီကျီကၠီပံၤပံၤ, အခိၣ်ကၠိနီၤယၤ, ဆမုၢ်လၢဂၤယိၤသံဒီး ဆခွါနီၤအီလၢဒုးနံၣ်ဒုးဒီး အဝဲပျးသးခါနံၣ်ဂၤသၢဂၤနီၤ ယၤမီမီလီၤ ဖျိးလၢကၠိနီၤ ရှ့မးဝဲနီၤ, စ့ထီလီၤဝဲနီၤဒုး အခိၣ်ကၠိနီၤ ယမလီၤပျါလီၤနသံ, နသံပျါဖသးအံၤဘၣ်နီၤယၤ, လၢနသံအီနီၤဖျိးအီဝိၣ်, ယလီၤန့ၣ် နသံပျါဖသးလၢဘၣ်ဝဲအခိၣ်ကၠိနီၤ, ဖျိးမၤမၤဃီနသံလဲၣ်, နသံမၤဖျိးအီဂ့ၤ ဖျိးမၤကဒါနသံလၢဂ့ၤဘၣ်နီၤ, တလါဆီ, အနီၢ်ဆလီၤကၠိနီၤ ဆချါကၠိနီၤ တလါဆီတလီၤ တလါဆီဆချါကၠိနီၤ, ယၤယၤသံယသးထီကဲကဲကဲဖဲ ယချါထိ ယချါဖျိးသးလီၤပသးလံနဂၤ, ထီၣ်ဖူထီၣ်ဝဲ ကိးဂၤဒဲးအီၣ်ဆိလီၤစဲယၤန့ၣ် ယချါအံၤလၢလီၤဝဲန့ၣ် ဝံသးစၢယၤန့ၣ်, အဃိန့ၣ် ယတတဲအါလၢၤဘၣ် ကၠီဒါဒါကၠီရၤရၤ, ဒီးဒ့မုၣ်သုးက့လွံၢ်, သုတဲတၢ်န့ၣ်ကမၣ်အါလံ, သုမၤပံပူၤတၢ်န့ၣ် အါတလၢလံ ယကတဲပၠးသု, နသုပံပူၤတၢ်အါတလၢလံ, မ့ၢ်ဟိးထီၣ်နသုးရ့ၣ် 10 ဘ့ၣ်န့ၣ် သုးရ့ၣ် 10 မး 10, သုးရ့ၣ် 10 မး 10, အတဘၣ်လၢၤဘၣ်သုတၢ်န့ၣ် သုအိၣ်ဃူတၢ်န့ၣ် အိၣ်ဃူ, သုမ့ၢ်ဟိးထီၣ်သုတဲလၢပှၤအိၣ်ဃူ သုအိၣ်ဃူတၢ်အီၤသုတတဲဘၣ်, အဃိန့ၣ်အါတလၢလံသုတၢ်န့ၣ် ဒီး မ့ၢ်ဟိးထီၣ်သုခံဂၤသၢဂၤန့ၣ် သုတဲတၢ်န့ၣ် တဆူဃီလီၤမး တဖျၢၣ်ဃီလီၤမး, ခံဆူသၢဆူတမ့ၢ် သုတၢ်န့ၣ်တဆူဃီလီၤ. အဃိတၢ်တဲန့ၣ်မ့ၢ်သ့န့ၣ် ပကနၣ်မုာ်မး သုတဲတၢ်ဒီးပှၤလံဒီး ပကနၣ်မုာ်ဘၣ်. ဒ်သိးဝဲပတဲတၢ် သုကနၣ်မ့ၢ်ထံမ့ၢ်ဆးနီၤ အတမ့ၢ်တကပၤဒ့ဘၣ်နီၤ တၢ်န့ၣ်, သုဟဲမၤပှၤညီယ့ဒီးပှၤလဲၤမၤဝဲသုယ့ၣ်, ဘျီသုခိၣ်သုနၢ်လၢအဒိၣ်ကလး နကဘၣ်လဲၤစ့ပြဿနာ တၢ်လဲၤစ့ဝဲ, တလဲၤစ့ဝဲဘျီဒီး ဖိသၣ်အ့ၣ်လိာ်သးဒီးအ့ၣ်လီၤဝဲလဲၤလိာ်ယၤဘၣ်လီၤ. ဘၣ်မနုၤလီၤ. ကဒဲကဒဲသုစ့မ့ၢ်န့ၣ်စ့န့ၣ် သုစ့မ့ၢ်တန့ၢ်ဘၣ်န့ၣ် ဆဲးထူလိာ်သးဒ်န့ၣ် ဝံၤယၤဘၣ်လီၤ. အဃိသုလဲၤမၤဝဲ လဲၤမၤကဒါသုန့ၣ်ဝံၤလီၤ ဘၣ်ဒုလီၤ သုတလိၣ်တဲအါတၢ်လၢၤဘၣ်. သုကဘၣ်အိၣ်ဂ့ၤဃိဃဲၤ, လၢပာ်အိၣ်ဂ့ၤဃိဃဲၤန့ၣ်ဝံၤလီၤ. တလိၣ်သုဘှံးဘှးအီထီလဲၤလိာ်တဂ့ၤ. သုတဘၣ်တဲလၢဒ်သိး နကၠီၤရၣ်ရၣ်ကၠီၤရဲၣ်ရဲၣ်ဂၤန့ၣ် အတဲဒၣ်သုမ့ၢ်အဲၣ်ဒိးဒ်န့ၣ် သုဘၣ်က့ၤလီၤသုကစၢ် တလိၣ်က့ၤလီၤဘၣ်. ဆၢကတီၢ်ခါတလိၣ်က့ၤလီၤဘၣ်နီၤ. တၢ်ဆဲးသွဲန့ၣ် ပှၤဆဲးသွဲန့ၣ် ကိးဘျီကိးဖုဒဲးလီၤ. အဃိန့ၣ်န့ၣ် ယကတဲပၠးသု နဖှ့လူၤဧါ နဖှ့လဲဧါဒီး သုတဲလီၤတၢ်ခံဂၤသၢဂၤန့ၣ် သုမုၢ်သုးက့လွံၢ်ဧါမ့ၢ် မီသၣ်တၢသ့ၣ်ဧါ တၢ်တကျါန့ၣ် သုတၢ်န့ၣ် သုတဆူဃီလီၤ သုကိာ်ပူၤကျါန့ၣ် သုအိၣ်ခံဂၤသၢဂၤန့ၣ်လီၤ အဂၤတအိၣ်ဘၣ်. ပှၤဂၤန့ၣ် တတဲတၢ်ဒ်န့ၣ်နီတဂၤဘၣ် အိၣ်သုသၢဂၤလွံၢ်ဂၤန့ၣ်လီၤ. သုတဲတၢ်န့ၣ် ယကတဲပၠးသု သုမ့ၢ်အဲၣ်ဒိးဝံၤဖးသိသးဒီး ဝံၤဖးသိသးလၢအဘၣ်သၢမ့ၢ်ယၤ, ပှၤကနၣ်ဝဲကဘၣ်ယၤ, အဂ့ၤကတၢၢ်န့ၣ် နအီၣ်လီၤနသး နတဲလီၤသးလၢ Facebook ကွၢ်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  နစးကွၢ်သး နကသီၣ်ပှဲၤကွၢ်လဲၣ် နကွၢ်စၢၤဝဲဒ်, ကၠီၤရၣ်ရၣ် နမ့ၢ်တစံးနၤဘၣ်န့ၣ် နဆဲးသွဲးဒီးယၤ တလိၣ်ဘၣ်တဲ, နၤဒီးယၤခံဂၤ friend ယၤ တခီတဂၤ, စ့ၢ်ကီးယၤန့ၣ် တဘၣ်နီတမံၤဘၣ်. မ့ၢ်နပတီၢ်ထဲန့ၣ်လီၤန့ၣ် ခးဆံလိခးနၤဘူး, ပိာ်ဘီပိာ်နၤဘူး, ကၢဆူကၢနၤဘူးဒံး ကးကွၢ်နၤဘၣ်, နညါဘီန့ၣ်ယၤဒံး, စးကွၢ်ဒံး, နကွၢ်ကွၢ်အံၤ, ကၢန့ၣ် တဘၣ်နီတမံၤဘၣ်, အ့စ့လီၤ ကၠီၤရၣ်ရၣ် ကၠီၤဒါဒါ, မ့ၢ်ဧါ, အံၤလၢအံၤ, ဆိပၠးနၤကဘၣ်သီၣ်ပြးပြးဒံးလီၤ. နတလိၣ်ကွၢ်လီၤနသး, နတဲလီၤတၢ်လံာ်ဒီး တၢ်ဖိတဘ့ၣ်, ဒီးနကပၤနထုးထီၣ်ပၠးတၢ် တလိၣ်လိၣ်ပၠးဒ်န့ၣ်ဘၣ်. ဝဲပတဲတၢ်စ့လီၤ. တမ့ၢ်လၢပဒုးဘၣ်ခးဘၣ်တၢ်ဘၣ် ပတဲလီၤသးစ့စ့လီၤ ဒ်သိးပှၤကျါအံၤ, နအဲၣ်တၢ်မၤလိအီၤဒီးထီၣ်ဘၣ်က့ၤ ယၤန့ၣ်တၢ်လီၤ. အဂုၤအဂၤတလိၣ်တဲနၤဘၣ်. နာ်က့နတမီၤန့ၣ် လၢဆိကမိၣ်ပမဲာ်ညါနမၤဘၣ်ယ့ၣ် ပှၤကညီန့ၣ် မ့ၢ်မၤလၢမဲာ်ညါတမီၤန့ၣ် နကွၢ်အစံၣ်မ့ၢ်ချ့န့ၣ် နကွၢ်အလီၤဆီမး. ဖိသၣ်ဒိၣ်အီၤလၢခံ ဆဲးလဲၣ်သးလဲၤလိာ် တဘၣ်ပူၤဘၣ်ကျဲ, ဘှံးဘှီးအီထီလဲၤလိာ်ယါလီၤလီၤ. မ့ၢ်ဟိးထီၣ်ပှၤတဂ့ၤနီတဂၤလၢ နဂ့ၤတဂၤ နဂ့ၤမနုၤလီၤ နဂ့ၤတဂၤ နဂ့ၤယါလီၤ. နတဲလီၤနသးလၢခီပညီ နတဲဒၣ်အသၣ်အိၣ်လဲၤလိာ် အသူၣ်အိၣ်လဲၤလိာ်, ပှၤလံၣ်အသူၣ်အသၣ်အိၣ်, မိၢ်လံၣ်ဧါ, နဘှံးဘၣ်အီထီကလီၤဟီလီၤ. OK သမူသကိး, မၤဝဲယပှဲၤလီၤ အီၣ်စိလီၤကၠဲဖုအတံၤသိး, မၤမၤဃံလီၤန့ၣ်, မၤမၤအါတလၢကီၢ်ဝဲ, တညီလၢၤဘၣ်တၢ်ခါအံၤ, ကၠီၤရါရါကၠီၤရဲရဲဂၤန့ၣ်န့ၣ်, ကၠီၤရါကၠီၤရဲ ယဆိကမိၣ်န ပှၤဖျိးပျၢ်နယၤဒူနလီၤလး နမူနဒါလံဒီး, နကစဲးသီၣ်ကသ့ဒံးအကွၢ်စါဒံး, နမ့ၢ်စဲးသီၣ်ဟီဒီး, မ့ၢ်ယၤပမ့ၢ်ထံၣ်လိာ်သး, ခီပညီဒီးပဆၢမုၢ်လၢ်ဒီး ခွံၣ်တကဟဲထီၣ်တဘ့ၣ်လီၤမး မ့ၢ်ယၤမ့ၢ်ထီၣ်ခံဘ့ၣ်သၢဘ့ၣ်လၢခံတဘ့ၣ်ဒံးဘၣ်ဒီး, ဒါနဖးအသီၣ်, န, အီၣ်စိလီၤကၠဲကွၢ်ဒံး, သမူသကိး.